အိၣ်မုာ်ဆိးပၢၤနီၤ ဒီပုၢ်ဒီဝဲၢ်, တနံၤညါယကလဲၤလီၤဟးလၢပျီဖိတၢ်လီၢ်တတီၤနီၤ, ပျီဖိတၢ်လီၢ်တတီၤဘျီဒီး ယကလဲၤတံၢ်ဝဲခိၣ်သးခုတဖျၢၣ်မး ဘၣ်မနုၤဃိလဲၣ်, ယစးထီၣ်လၢတၢ်ဒုးတၢ်ယၤန့ၣ် အဝဲလဲၤလီၤလၢပျီလၢကလဲၤတံၢ်ခိၣ်လၢစဲပူၤန့ၣ် လဲၤတၢ်လီၢ်တအိၣ်လၢၤနီတဘၣ်မး, ခဲခဲယနၢ်ဟူလၢပှၤတဲဘၣ်အိၣ်ဒီးစဲးတဖျၢၣ်မးနီၤ. ယကတံၢ်ဝဲဒၣ်တၢ်တဖျၢၣ်နီၤ, တၢ်တဖျၢၣ်နီၤ လၢလီၤ, ယကတံၢ်လီၤဖဲလီၤ, ကွၢ်စၢ်ဝဲနီၤ. ခဲ ဟဲယကတံၢ်ခိၣ်တဖျၢၣ်နီၤ, ကဲလၢလီၤ. ဟဲ ဟဲ, ဒိၣ်ဒီဖျၢၣ်လီၤ, တချုးလၢပှၤထံၣ်ယဲခါကွၢ်, ဟဲကစးထီၣ်တံၢ်မးနီၤ, အကၢခိၣ်ဖိဟဲလီၤတံၢ်ခိၣ်လၢပျီပူၤမး. စးတံၢ်နီၤ. ဒၣ်ဖိ ဒၣ်ဖိ ရပူၤ, အလီၢ်ခံန့ၣ်လၢ အလီၢ်ခံအံၤယကဖျးတဲာ်ဒံးသီတၢ်, အလီၤတံၢ်ဂၤတံၢ်ခိၣ်ဒံး, ပှၤလံဒီး ဒိပျဲတၢ်လံယဲဒီး ဒ်သိးဒီးဖျၢၣ်ဃီလီၤ, ခိၣ်ဖိ ခိၣ်ဖိ ခိၣ်ဖိ, ခိၣ်ဖိန့ၣ်ဖျၢၣ်ဃီ ယကဒိနၤခါနီၤ, အက့ၤထီၣ်ဆၢဒၣ်ဖိမံမံဒီးယၤ ပှၤကစၢၢ်ခိၣ်ပလီၢ်လၢပျီဒီး နကနၣ်သ့ယၤသီကထူဝဲနုာ်ပှဲၤပှၤစဲန့ၣ်သီကထူပာ်, အဃိသတးစီၤအံၤတၢ်ကလုၢ်ကၢ်ဖိမ့ၢ်တစီၤဘၣ်ပှၤ, ကံနူၤကံနၤလီၤဒီး ဖါတံၢ်သးပှၢ်န့ၣ် မၤတပ့ၤလၢၤ တၢ်စးထီၣ်မ့ၢ်ကီးလၢတၢ်ပတုာ်တၢ်ခးနီၤနီၤ, ပှၤကညီဖိန့ၣ် ပှၤကစၢၢ်ခိၣ်ဖိန့ၣ် တၢ်ပတုာ်တၢ်ခးဘၣ်လၢတၢ်ဒုးတၢ်ယၤစးထီၣ်န့ၣ်နီၤ, ပှၤကစၢၢ်ခိၣ်ဖိန့ၣ် လိာ်ခါ ဆဲးလၢပှၤကတံၢ်ခိၣ် ပှၤကမၤတၢ်တခါခါမးတအိၣ်လၢၤဘၣ်မး, ခဲခဲမးန့ၣ် တၢ်ကလီၤဂာ်ဒီးပှၤကညီ ဒုးဝံၤဒုးဒါဖျိးဝံၤလီၤဒီး ဆီလီၤဝဲ ဘီ စးထီၣ်ဆီလီၤဝဲခဲခဲလီၤမးနီၤ, လဲၤလီၤဝဲတုၤတဘျီတခီၣ် ပှဲၤဘၣ်စဲန့ၣ် တံၢ်ဝဲတဂၤတဂၤဃၣ်ဃၣ်နီၤ, ဒိးပျးဒိးဒီးဝဲ တဘျုးဂၤဝဲညါ, တံၢ်ခိၣ်ဒုး စိတစိယွၤန့ၣ်ဒုး တဒ်သိးဒီးဝဲလၢ ယိၤကီၢ်ဘၣ်နီၤ တၢ်ပီးလီဝဲတလၢတပှဲၤလီၤမး, န့ၣ်တံၢ်ဝဲသ့ပတီၢ်မ့ၢ်လီၤထဲလီၤမးနီၤ, အတၢ်ကျဲ ပှၤကညီဖိကကိးဒီးဆဲးဝဲဒ်အံၤ တစဲးကျါန့ၣ်တအိၣ်နီတဂၤဘၣ်, အိးထီၣ်ဝဲဒ်အံၤတဖျၢၣ်ဖျၢၣ်အံၤခါ တမ့ၢ်ပှၤကညီဘၣ်မးနီၤ ကဲဝဲ ပယီၤလီၤ, ပှၤတံၢ်ခိၣ်ဝဲကဲပယီၤဖိလီၤ, အိးထီၣ်ဝဲန့ၣ် ဝဲပှၤတနံၤနံၤပှၤလဲၤတံၢ်တစူၤဂၤယံၤဘၣ်, တၢ်တကဲမးနီၤ, တၢ်လီၤ တၢ်လီၤဘၣ်လီၤဒီး ပှၤလံၤထီၣ်လံၤလိၤအါယၤ, တၢ်လီၤပၢယၤ ဝဲစဲးစဲး တံၤခိၣ်လံ, တၢ်ဖိနၢ်တံၤခိၣ်ဘၣ်, ယကလီနၢ်ပှ့ၤလီၤ, နၢ်တံၤ, ဒီးလၢလီၤကဲန့ၣ် နၢ်မံၤညါစဲး, အဝဲန့ၣ် ဟဲတီဆၢမံၤလီၤ, ဟဲတီဆၢညါ အံၤ, ထးဝဲ, ပျီၤဆီၣ်ဒီးပယီၤ, တၢ်ဘၣ်တံၤခိၣ်အဘှံးပြံဒီး တီဆၢတံၤညါ တဘီပယီၤ တၢ်ကီလၢ တၢ်ဖိဒၣ်နလူဝဲန့ၣ် အနၢ်မ့ၢ်ဒ်သိးပနၢ်ဂၤ ကတဲအံၤမံၤမံၤ လၢမ့ၢ်ဒ်သိးမဲာ်ညါန့ၣ်နီၤ, ယမ့ၢ်တဲကျၢယမိၢ်မးယမံၤလီၤ, ကတဲအဒိလီၤမ့ၢ်ဒ်သိးလၢညါက့ၤ ဒ်န့ၣ်ဒ်လီၤန့ၣ်, ယဘၣ်နးသုယလဲၣ်ဘၣ်ယတီကဘၣ်လဲၣ်, ဘူးဝံၤလံ ဘူးဝံၤလံ, သီခံဘူးလီၤလူၤယဲၢ် ပျီသးကဲနီၤ အဝဲအဂဲၤဆ့ဆီၣ်တၢ်ထံဖိထံဖိ, နခၢၣ်ဘၣ်နတလီၤမး, နမ့ၢ်ဘၣ်ခၢၣ်လီၤလၢနအဲၣ်ဒံး, ဘၣ်မ့ၢ်လၢနဖးက့ၤအဒံးမၤသီဒီးတၢ်ဒ့ဖိကဲ, ဝဲဝံၤဝီၤ, လၢကွၢ်လၢဘၣ်ပထံၣ်ဘၣ်လၢဘၣ်, လၢ, မ့ၢ်တံၤဝံၤဝီၤန့ၣ် တၢ်ဖုၣ်ဖိန့ၣ်, လၢတဲဘၣ်ဒီး, သုမ့ၢ်ညံၣ် သုမ့ၢ်ညၣ် သုမ့ၢ်ညံၣ် နာ်က့ဟီဒီးအဝါန့ၣ်တဘျီဃီတဝါအီၤ, မ့ၢ်ဟဲလီၤဘၣ်ဒီး ဘၣ်ဒိကၢ်လၢကယိၤလီၤလံလံ မုၢ်တမံၤယဲနဆ့ၣ်နီၤမံၤညါကယွၤ, တၢ်ဘၣ်တြီကစၢ်အဲၣ်ဒံးဒီး, ဘၣ်မၤကဆ့ၣ်နီၤလၢအလံလၢတွဲနီၤ, တံၤလီၤခီလီၤဒ်ဘီလံဒီး, ကွၢ်ဂ့ၤတံၤ, ဝ့ၢ်, ကွၢ်လံသၢ ကွၢ်လံသၢမ့ၢ်ဧါ, မ့ၢ်ကဲန့ၣ်တကံၤဂီၢ်နီၤ, တကံၤဂီၢ်နီၤ, တကွဲးဂီၢ်နီၤ, အဝဲဖိခွါဟံးတနံၤ, ပှၤလဲၣ် ပှၤလဲၣ်, မ့ၢ်ခါတၢ်, ပှၤကစၢၢ်ခိၣ်ဖိနီၤ ကဟဲတံၤခိၣ်လၢဆဲးဝဲလံ, တတၢတဝီမး တီသး ဟဲတံၤခိၣ်လၢဆဲးဝဲ, မ့ၢ်ကဲဒီးမၤသးယွၤယဲ, နတံၤဖဲလဲၣ်ဆဲးလဲၣ်, တဲလၢပယီၤကျိာ်ထံ, ဘၣ်ဆဲးလဲၣ်ဘၣ်မပျံၤအီၤညါလံ, ဖဲလဲၣ်, တံၤလဲၣ်, တံၤလီခါဒ်သိး, အလီၤတံၤ, တဲလၢပယီၤလံကွၢ်, ဒီးပတဲပယီၤတဲတဘၣ်, မ့ၢ်ဂၤဒီးကိးဂၤလံ, တဲ, ဒီးဆိကမိၣ်, တဲလၢပယီၤကျိာ်ဒုး, မဟိပူၤလံကွၢ်, မဟိပူၤလံကွၢ်, နထးလဲၣ်ညံၣ်, နထး, ပျီမတၤပူၤလံကွၢ်, ပျီပျီ, တၢ်မတၤ, မၤလၢကစၢ်ရ့ဒံးဘၣ်, မ့ၢ်ကဲဒီးမၤသးယါလၢနီၤ ကွၢ်လံ မၤသရၣ်နၤ အဝဲမၤသးမဲာ်လီၤဆီဒီးတဲမၤမံၤဝဲ, နတံၤတၢ်မနုၤ တၢ်မနုၤက့ၤလဲၣ်, နထးက့ၤ နထး, မ့ၢ်ကဲဒီး တၢ်ဖှူအယီၤတစဲးလီၤ, မ့ၢ်ကဲဒီးတၢ်မၤသး မံၤညါဒ်ဟဲတံၤခိၣ်ဒီဖှဲးတံၤခိၣ်ဒ်ဝံၤတဖျၢၣ်ခံဖျၢၣ်လံ, န့ၣ်ပှၤခီၣ်တၢ်လၢန့ၣ်, ပှၤပ့ၢ်တၢ်ဖိ, ပှၤပ့ၢ်တၢ်ဖိ, မ့ၢ်အဒီးတံၤခိၣ် နဟဲတံၤသ့ ကျီမီၢ်ခိၣ်ဖဲ ပျးသုဆဲးကဲနီၤ, ပျးသုဆဲးဘျီဘျီ ပှၤဟဲတံၤခိၣ်ဖဲတၢ်တဖျၢၣ်ဃီလီၤ, အိၣ်ဖဲကျဲကပၤလီၤ, ကျီမီၢ်ခိၣ်ဖဲ, အိၣ်ခံဆၢဘၣ် အိၣ်ခံဆၢဘၣ်, ပှၤဟဲတံၤခိၣ်သ့ မ့ၢ်ဒၣ်ပှၤဖိဒ်မဲာ်တၢ်ဖျါက့ၤဒီးပှၤဒိးညါလၢဒိး, မ့ၢ်ဒၣ်, ဒီးတၢ်ဝဲဖိဒီးပှၤလီၤမဲာ်တၢ်တခါ, လၢမ့ၢ်ဖိ, မ့ၢ်ခါတၢ်လိာ်ဝဲလဲၣ်, လၢတၢ်ဖိမ့ၢ်တံၤန့ၣ် ပလီၢ်နၤ, ခဲခဲလီၤန့ၣ် တဲအိၣ်လီၤနကဖိအလွဲၢ်, နသးဖိအလွဲၢ်မနုၤလဲၣ်, အဝါနီၤ, တံၤဒုးဝံၤတဝီလံ, တံၤဝံၤတဝီလံ, အိၣ်ကဖူလီၤ, ကစၢ်အဖုအမ့ၢ်ကဲထီၣ်မၤသးယဲလဲၣ်, စးလံ စးလံ, ဘၣ်ခါန့ၣ် အမ့ၢ်တကွၢ်တၢ်အဘီပှၤကလီၤဖဲခါန့ၣ်, OK, တံၤဝံၤလံနီၤ ဒီပုၢ်ဝဲၢ် ပၢ်ကၠီကိာ်ဖိတံၤ လဲၤတံၤဘၣ်ခိၣ်လၢဆဲပူၤတတၢတဘျီ ဟဲက့ၤကဒါလံနီၤ ဘျီဒ်, မုၢ်နၤက့ၤလီၤနုာ်ထီၣ်လံ တဲကွဲးလီၤအီထံ လၢတၢ်ကပၤန့ၣ် ပှၤဂဲၤလိာ်ကွဲ ကဲ အိၣ်မုာ်ဆိးပၢၤမၤန့ၢ်အီၤ ကဲဖိဒံဖိဒါကိးဒံကိးနီၢ်ဂၤဒဲးလီၤ. ဒီပုၢ်ဝဲၢ် တၢ်ဘျုးဖးဒိၣ်ဖးဒိၣ်လီၤ.